Okay, ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, တနၤညါအံၤဒုး ပကတဲသကိးတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီးတၢ်ကစီၣ်လီၤဆီခံခါ, တနံၤညါပဒိးန့ၢ်ဘၣ်ကဒီးတၢ်ကစီၣ်, ဒီးတၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုးန့ၣ်, တၢ်ဂ့ၢ်တၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်လၢ KNU ကရၢခိၣ် စီၤကွဲၤထူဝ့ အတၢ်လဲၤဆူကီၢ်ကပၢ်မ့ၢ်နီၤ, အသ့ၣ်တၢ်လဲၤဝဲလဲၤဝဲဆူကီၢ်ကပၢ်ဟီဒီး တမ့ၢ်လၢ ကပၢ်ဟဲလၢအဝဲသ့ၣ်အိၣ်ဘၣ်, ခီဖျိလၢကီၢ်ကပၢ်တၢ်ကွဲမုာ်ဒီးအဝဲသ့ၣ်လဲၤဝဲဒၣ်န့ၣ်, တၢ်ဂ့ၢ်တၢ်ကျိၤလၢတၢ်ထံၣ်လိာ်ကတိၤသကိးတၢ်တခါအံၤဒီး အဝဲဒၣ်ဘၣ်ဃးဝဲဒၣ်တၢ်ဂ့ၢ်တခါ, ဒီးတၢ်ကစီၣ်လၢ အဝဲခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢဘံလ့ကီၢ်ဆၣ်အပူၤ, ပသ့ၣ်ညါဝဲဒၣ်လၢ KNU KNLA သုးက့နီၣ်ဂံၢ်တၢမ့ၢ်နီၤ ဒူသထူကီၢ်ရ့ၣ်ဘံလ့ကီၢ်ဆၣ်ပူၤ ပှၤလၢအမၤတၢ်လၢသုးမီၤစိရိၤအဂီၢ်ခံဂၤ ဘၣ်တၢ်ခးသံအီၤတၢ်ဂ့ၢ်တၢ်ကျိၤတခါစ့ၢ်ကီးမ့ၢ်နီၤ. Okay, ပကလဲၤ တၢ်ဒုးတၢ်ယၤကစီၣ်ဒုးခဲအံၤမၤသး တၢ်ဒုးတၢ်ယၤတအိၣ်ဘၣ်တမ့ၢ်အအိၣ်လီၤ. ဒီပုၢ်ဒီဝဲၢ်သနာ်က့န့ၣ် တၢ်အိၣ်သးဖီခိၣ်အီၤဒုးန့ၣ် ပတပာ်ဖျါဒံးဘၣ်မ့ၢ်နီၤ, ခီဖျိလၢတၢ်လဲၤသးတၢ်ခဲအီၤဒုးန့ၣ် တၢ်လၢတၢ်တခါန့ၣ်မ့ၢ်တၢ်လၢအရ့ဒိၣ်ဒံး, အဝဲန့ၣ်အီၤဒုးဒီးမ့ၢ်ဝဲဒၣ် တၢ်လၢတၢ်ဘၣ်ကွၢ်ဆၢၣ်မဲာ်လၢမဲာ်သကိးမဲာ် ဟီၣ်ခိၣ်မဲာ်ဖံးခိၣ်နီၤ, တပျၢ်တဂၤဒီးလီၤလီၤ. အဃိတၢ်န့ၣ်အီၤဒုးန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ပတကြၢးပာ်ဖျါဒံးဘၣ်. အဃိတၢ်ဒီးမ့ၢ်ဝံၤမ့ၢ်တဲာ်န့ၣ် အခၢအဆၢကတီၢ်မ့ၢ်ဘၣ်ခဲကနၤန့ၣ် အဖျါထီၣ်အသးလီၤမ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ KNU ကရၢခိၣ် ဒီးအတၢ်လဲၤဆူကီၢ်ကပၢ် အတၢ်ဂ့ၢ်တၢ်ကစီၣ်တၢ်ပိာ်ထွဲမ့ၢ်နီၤ. ဒီးလဲၤတဲသကိးဝဲတၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ် ပကနၣ်သကိးဖဲအံၤ. အဝဲန့ၣ်ဒီးပကနၣ်မ့ၢ်ဝံၤဒီး ဒိးသဒၣ်က့ၤသးလၢနသုဝဲဒၣ် သုကဲဝဲဒၣ်ထံဖိကီၢ်ဖိကမျၢၢ်ဒီး ပဒံးသးတဖၣ်အတၢ်ဆၢတဲာ်ဖီခိၣ်လီၤ. လၢယဒ်ယမၤစၢၤသုတဘၣ်ဘၣ်နီၤ, သနာ်က့ဒီးဒ်တၢ်ကစီၣ်အသိးဒီး ယကပာ်ဖျါဒ်တၢ်ကစီၣ်အသိးလီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါမ့ၤ 16 သီ 2024 အနံၣ် KNU ကရၢခိၣ်နီၤ, ခီပညီလၢကညီကီၢ်တပၤလါမ့ၤ 16 သီ 2024 နံၣ်မ့ၢ်နီၤ, KNU ကရၢခိၣ်စီၤကွဲၤထူအတၢ်လဲၤဆူကီၢ်ယပၢ်နီၤ, တၢ်ကစီၣ်ပိာ်ထွဲနီၤ, ကီၢ်ပယီၤဒီတဘ့ၣ် 65 မျးကယၤ ပှၤတၢ်ပၢၢ်ဆၢဖိတဖၣ်ပၢၤဃာ်ဖီၣ်ဂၢၢ်ဖီၣ်ကျၢၤဝဲန့ၣ်လံန့ၣ် KNU ကရၢခိၣ်ကွဲၤထူဝ့ ဒီး NUG ပဒိၣ် Doctor ဇော်ဝင်းစိုး ဇော်ဝင်းစိုးတဖၣ် ပာ်ဖျါထီၣ်ဝဲဒၣ်န့ၣ် ကီၢ်ယပၢ်တၢ်ကစီၣ် အဝဲသန့ပာ်ဖျါက့ၤဝဲတၢ်ဂ့ၢ်တၢ်ကျိၤအံၤန့ၣ်လီၤ. ခီပညီ Japan တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ. ကီၢ်ယပၢ်ပဒိၣ်အတၢ်ကွဲမုာ်အဖီခိၣ်နီၤ KNU ကရၢခိၣ်စီၤကွဲၤထူဝ့ NUG ပဒိၣ်နီၤ အဝဲ Doctor ဇော်ဝင်းစိုး ဒီး KNPP ကရၢခိၣ် ဦးခူရယ် ဒီး CNF နဲၣ်ရွဲၣ်နီၤ စလံသၣ်ဟံ စလံသၣ်ဟံ တဖၣ်လဲၤတုၤဝဲဆူကီၢ်ယပၢ်အခါ အဝဲသ့ၣ်တဲဖျါထီၣ် အဝဲသ့ၣ်တဲဖျါထီၣ်ဒီးတဲဘၣ်ဃးဝဲတၢ်ဂ့ၢ်သ့ၣ်တဖၣ်ဒ်အံၤန့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ ခီဖျိပှၤတၢ်ပၢၢ်ဆၢဖိတဖၣ် တၢ်ဟူးတၢ်ဂဲၤ တၢ်ဂုာ်ကျဲးစၢးအဃိ လၢပထံလီၢ်ကီၢ်ပူၤ ပဝဲပှၤတၢ်ပၢၢ်ဆၢဖိကရၢတဖၣ် ပဖီၣ်ဂၢၢ်ဖီၣ်ကျၢၤန့ၢ်ဝဲဒၣ် ဟီၣ်ကဝီၤ ခီပညီကီၢ်ပယီၤဒီတဘ့ၣ်န့ၣ် မျးကယၤ 100 န့ၣ် အဝဲ ခီပညီပှၤတၢ်ပၢၢ်ဆၢဖိခဲလၢာ်န့ၣ် ထိန်းချုပ်ဝဲဒၣ်န့ၢ်ဝဲဒၣ် ဖီၣ်ဂၢၢ်န့ၢ်ဝဲဒၣ် 60 မျးကယၤဒီး 65 မျးကယၤလံန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. KNU ကရၢခိၣ်တခီတဲဖျါထီၣ်ဝဲဒၣ် ပဝဲဒၣ်ကညီဟီၣ်ကဝီၤပူၤန့ၣ် တချုးဒံးလၢသုးမီၤစိရိၤ ဟံးထီၣ်တၢ်စိတၢ်ကမီၤဒံးဘၣ်အခါန့ၣ် တဲဝဲဒၣ် ပစးထီၣ်ပၢပြးအီၤဒ်သိး ပဒိၣ်တၢ်ပၢတၢ်ပြးတဖုအသိးလံန့ၣ်လီၤ. ခီပညီဒ်သိး KNU ပဒိၣ်တဖုတၢ်ပၢတၢ်ပြးအသိးလံန့ၣ်လီၤ. တဲဝဲဒၣ် ကမျၢၢ်ထံဖိကီၢ်ဖိတဖၣ်အနီၢ်ကစၢ်ဒၣ်ဝဲ တၢ်ပၢလီၤသးတဖၣ် တၢ်ပာ်ဃုာ်ပာ်ဂီၢ်ဃုာ်ဝဲဒၣ် ပာ်ဖှိၣ်မၤသကိးဃုာ်ဒၣ်ဒီးပှၤစ့ၢ်ကီးန့ၣ်လီၤ. လၢဟီၣ်ကဝီၤဖဲန့ၣ်မ့ၢ်နီၤ. အဝံၤတဘျီ ပဝဲဒၣ်ပဒိၣ်တဖၣ် ပအိၣ်စ့ၢ်ကီးဒီး NGC ပအိၣ်စ့ၢ်ကီးဒီး NGC နာ်က့ အိၣ်စ့ၢ်ကီးဝဲဒၣ်န့ၣ်လီၤ. NGC တပၤစ့ၢ်ကီး အိၣ်စ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်မ့ၢ်နီၤ. ကီၢ်ပယီၤဟီၣ်ကဝီၤပူၤ ကီၢ်ရ့ၣ် 17 ဘ့ၣ်အပူၤန့ၣ် ခီပညီလၢ ကီၢ်ရ့ၣ် 17 ဘ့ၣ်အပူၤနီၤ လၢကီၢ်ဒီတဘ့ၣ်ပူၤန့ၣ် တဲဝဲဒၣ်န့ၣ် တၢ်ပၢတၢ်ပြးသနူ တၢ်ဖံးတၢ်မၤ ပှၤပၢတၢ်ပြးတၢ်ကရၢဖိတဖၣ် ဘၣ်တၢ်ကရၢကရိထီၣ်စ့ၢ်ကီးဝံၤလံ ဒီးပအိၣ်ဒီးတၢ်တိာ်ကျဲၤလၢတၢ်ပၢတၢ်ပြးစ့ၢ်ကီးခါဆူညါန့ၣ်လီၤ. ဘၣ်ဃးတၢ်ဂ့ၢ်အံၤ KNU ကရၢခိၣ်စီၤကွဲၤထူဝ့ ဖဲတၢ်အိၣ်ဖှိၣ်ဘၣ် ဖဲတၢ်အိၣ်ဖှိၣ်ဘၣ်တၢ်သံကွၢ်အီၤလၢ sorry ဒီပုၢ်ဒီဝဲၢ်ပှၤကိးယုၢ်ခါအံၤ အဝဲသးဂ့ၤတပှၢ် အီကသံၣ်နာ်က့ အဝဲတလိၤလိၤနီၤ အဝဲဖဲတၢ်အိၣ်ဖှိၣ်အခါန့ၣ် ဘၣ်တၢ် အဝဲခီပညီန့ၣ် ဖဲတၢ်အိၣ်ဖှိၣ်သ့အိၣ်ဖှိၣ် အဝဲတဲသကိးတၢ်ဝံၤအခါန့ၣ်နီၤ ဘၣ်တၢ်သံကွၢ်လၢ Japan အတၢ်ကစီၣ်မ့ၢ်နီၤ ကီၢ်ကပၢ်တၢ်ကစီၣ်လၢအမ့ၢ်ဝဲဒၣ် NHK အတၢ်ကစီၣ်ဝဲၤကျိၤ တၢ်သံကွၢ်အီၤအခါစံးဆၢဝဲဒ်န့ၣ်လီၤ တဲဝဲဒၣ်. ဒီးတၢ်ဂ့ၢ်တၢ်ကျိၤန့ၣ် တဲကဒီးဝဲဒ်အံၤမ့ၢ်နီၤ တကတီၢ်ဃီ KNU ကရၢခိၣ် KNU ကရၢခိၣ် sorry တကတီၢ်ဃီ NUG ကရၢခိၣ် အဝဲဒၣ် ဒီးအမ့ၢ်ဝဲကီၢ်စၢဖှိၣ်အခိၣ်နီၤ စီၤဝ့စိအီၤဒုန့ၣ် နာ်က့နီၤ စံးဆၢက့ၤဝဲဒီးတဲဝဲဒ်စ့ၢ်ကီး ကီၢ်ပယီၤဒု 65 မျးကယၤန့ၣ် ပှၤတၢ်ပၢၢ်ဆၢဖိ လၢ ပှၤလၢအဆီၣ်ထွဲ democracy တဖၣ် ဒီးပှၤတၢ်ပၢၢ်ဆၢဖိတဖၣ်ပၢၤဃာ်ဝဲလံန့ၣ်လီၤ တဲဝဲဒၣ်. လၢတၢ်ဂ့ၢ်အံၤအဖီခိၣ် ပလိၣ်ဘၣ်အါထီၣ်ဝဲဒၣ်ထံဂုၤကီၢ်ဂၤတဖၣ်တၢ်ကစီၣ်သနံးဒိၣ်ထီၣ်ဝဲဒၣ် သုးမီၤစိရိၤန့ၣ်လီၤ. KNU ကရၢခိၣ်စီၤကွဲၤထူဝ့တခီ မုၢ်လၢ်ဝဲလၢကီၢ်ပယီၤပဒိၣ် မုၢ်လၢ်ဝဲလၢကီၢ် sorry မုၢ်လၢ်ဝဲလၢကီၢ်ယပၢ်ပဒိၣ်အအိၣ်မ့ၢ်နီၤ ကီၢ်ယပၢ်ပဒိၣ်အအိၣ် ဘၣ်ဃးဒီးကီၢ်ပယီၤ Federal Democracy ထံကီၢ်တၢ်ကဲထီၣ်လိၣ်ထီၣ်အဂီၢ် ဒီးတၢ်ကစးထီၣ်ပာ်လီၤက့ၤဂံၢ်ခီၣ်ထံး တၢ်ဘျၢသဲစးတဖၣ်သနူတဖၣ် ကဖျိထီၣ်ဖျါထီၣ်က့ၤကန့ၢ်က့ၤအဂီၢ် မုၢ်လၢ်ဝဲန့ၣ်လီၤ. NUG တကပၤ NUG တကပၤ ဖီၣ်လိာ်စုဒီးကလုာ်ဒူၣ်တၢ်ပၢၢ်ဆၢဖိတဖၣ်ဒီးမၤသကိးတၢ်အဖီခိၣ် ဘၣ်ဃးဒီးကမျၢၢ်ထံဖိကီၢ်ဖိလၢအကဲထီၣ်ပှၤဃ့ၢ်မှံဟးဖျိး သၢကကွဲၢ်ဘျဲၣ်လၢကီၢ်ပယီၤဒီတဘ့ၣ်အပူၤန့ၣ် လိၣ်ဘၣ်စ့ၢ်ကီးတၢ်မၤစၢၤလၢတၢ်ကစီၣ်တၢမၤစၢၤန့ၣ် ပတံထီၣ်ဝဲတၢ်ဂ့ၢ်တဖၣ်အံၤဆူ အဝဲဒၣ်ကီၢ်ယပၢ်ပဒိၣ်အအိၣ်စ့ၢ်ကီးန့ၣ်လီၤ. ဒီး NUG ပဒိၣ်ကတိၤစ့ၢ်ကီးဝဲဒၣ်ဒ်အံၤ, အဝဲကတိၤစ့ၢ်ကီးဝဲဒၣ်ဆူကီၢ်ယပၢ်ပဒိၣ်အအိၣ်ဒ်အံၤ, ပဝဲဒၣ်တကပၤ ပအဲၣ်ဒိးလၢသုးမီၤစိရိၤတၢ်ပၢတၢ်ပြးသနူ ကကတၢၢ်က့ၤန့ၣ်လီၤ. ခီပညီလၢအဝဲသ့ၣ်လၢလဲၤအိၣ်ဖှိၣ်အသ့ၣ်ဖှဲးစံခဲလၢာ်န့ၣ် တဲသကိးအံၤဝဲတၢ်ဂ့ၢ်ဒီးတဲဖျါထီၣ်ဝဲဒၣ်လၢ ပဝဲဒၣ်တကပၤန့ၣ် ပအဲၣ်ဒိးဝဲဒၣ်လၢကီၢ်ပယီၤ အဝဲသုးမီၤစိရိၤတၢ်ပၢတၢ်ပြးသနူအံၤန့ၣ် အဝဲကပတုာ်ကွံာ်ဝဲ ကလီၤမၢ်ကွံာ်ဝဲဒီး ပလိၣ်ဘၣ်က့ၤလၢ federal အဂ့ၢ်အခီၣ်ထံး ဒီးတၢ်ကတီၢ် တၢ်ကကတီၤထီၣ်က့ၤထံကီၢ်လၢ တၢ်ပၢတၢ်ပြးအဂ့ၢ်အကီလၢအသီအဂီၢ် ပလိၣ်ဘၣ်လၢတၢ်ကမၤစၢၤပှၤလီၤ. တဲဝဲဒၣ်လၢကကဲထီၣ်က့ၤကီၢ်သီအဂီၢ်လီၤ. ဆၢကတီၢ်ခဲအံၤ သုးတၢ်ပၢတၢ်ပြးသနူ ဘၣ်ဃးဒီးသုးမီၤစိရိၤအံၤန့ၣ် ဘၣ်တၢ်ထံၣ်အီၤရှဲရှဲဖျါဖျါလၢ ဟီၣ်ခိၣ်ဒီဖျၢၣ်န့ၣ်လီၤ. တၢ်မၤအသးန့ၣ်လီၤ. KNU ကရၢခိၣ်ကွဲၤထူဝ့စံးဝဲ တကးဒံးဘၣ်ကီၢ်ပယီၤပူၤ ကမျၢၢ်တဖၣ် ထံဖိကီၢ်ဖိတဖၣ်အဖီခိၣ် သုးမီၤစိရိၤတဖၣ် တၢ်မၤထလၢဝဲတၢ်စုဆူၣ်ခီၣ်တကးလၢအဝဲသ့ၣ်အဖီခိၣ် သုးတၢ်သိၣ်တၢ်သီတဖၣ် မၤထလၢသုးတၢ်သိၣ်တၢ်သီဂ့ၢ်ဝီတဖၣ်ဒီး ဟ့ၣ်ဟံးန့ၢ်ဝဲဒၣ်ထံဖိကီၢ်ဖိကမျၢၢ်တဖၣ်အဂ့ၢ်အဝီ တၢ်ကမၣ်သ့ၣ်တဖၣ်ဟ့ၣ်ဝဲဒၣ်တၢ်ကမၣ် ခီဖျိကမျၢၢ်ထံဖိကီၢ်ဖိလၢပာ်ဖျါထီၣ်တၢ်ဘၣ်သးဒီး အဲၣ်ဒိးဆီတလဲ အဝဲတၢ်အိၣ်သးလၢကီၢ်ပယီၤ ဒီးကီၢ်တၢ်အိၣ်သးသ့ၣ်တဖၣ်န့ၣ် အဝဲသ့ၣ်ဖီၣ်ဝဲဒီး ဟံးန့ၢ်ဝဲဂ့ၢ်ဝီ ဒီးမၤနၢၤမၤနးဝဲ ဒုးနုာ်လီၤဝဲလၢဃိာ်ပူၤ ဟ့ၣ်ဝဲတၢ်ကမၣ်န့ၣ်လီၤ. ခီပညီပှၤလၢ ဆန္ဒပြ ခီပညီထံဖိကီၢ်ဖိကမျၢၢ်လၢ ပာ်ဖျါထီၣ်အတၢ်ပာ်သးဒ်သိးလၢ တအဲၣ်ဒိးဝဲသုးမီၤစိရိၤသနူဘၣ် အဲၣ်ဒိးဝဲလၢ democracy ပိၢ်စၢ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤဒုး အဝဲလိၣ်လၢအဝဲသ့ၣ်ပၢလီၤ ဝဲပအိၣ်ထံကီၢ်ခဲခဲအံၤဒုးန့ၣ် ပ democracy ဘၣ်လံတလိၣ်လၢၤဘၣ် လၢတၢ်ပအိၣ်လၢကီၢ်ချၢဒီး ပအိၣ်လဲၤအိၣ်လၢပှၤကီၢ်လံဒီးနီၤ. အဝဲ အဃိဒီးလၢလၢန့ၣ်အီၤဒုးဒီး ပဘၣ်ကွၢ်က့ၤတၢ်ခံ ဘၣ်ကွၢ်စ့ၢ်ကီးတၢ်မ့ၢ်နီၤ. သနာ်က့ဒီးလၢပကညီတကပၤဒီး ကွၢ်လၢအဖုအပှဲၤအါဒီးတဂၤလၢ ဆိကမိၣ်တၢ်အဖုပှဲၤန့ၣ် အါလံဒုး အဝဲသ့ၣ်မၤဘၣ်လီၤမ့ၢ်နီၤ. တလိၣ်လၢပကဘၣ်တဲပကဲသရၣ်တသ့ဘၣ်တၢ်ခါန့ၣ်ဒုး အဃိသတးဒီး အဝဲဒ်တၢ်ကစီၣ်အသိး ပကတဲဖျါဒ်န့ၣ်လီၤ. ဒီးခီဖျိလၢကမျၢၢ်လၢအဲၣ်ဒိးပာ်ဖျါထီၣ်ဝဲလၢ ကဘၣ်သးလဲလိာ်အံၤဝဲထံကီၢ်တၢ်အိၣ်သး ထံကီၢ်တၢ်ပၢတၢ်ပြးသနူ လၢကမျၢၢ်တၢ်ဘၣ်သးဒ်တဖၣ်န့ၣ် သုးမီၤစိရိၤန့ၣ် ဆီၣ်သနံးဝဲဒီး သုးမီၤစိရိၤဖီၣ်မ့ၢ်ချုးဟ့ၣ်ဝဲတၢ်ကမၣ်ဒ်န့ၣ်မ့ၢ်နီၤ. အဃိတၢ်ဂ့ၢ်န့ၣ်လီၤ. လၢတၢ်ဂ့ၢ်အံၤအဖီခိၣ် လၢတၢ်ကဘၣ်ဟံးထီၣ်ဖီၣ်ထီၣ်ဝဲသုးမီၤစိရိၤ တၢ်သူဝဲတၢ်စုဆူၣ်ခီၣ်တကးလၢထံဖိကီၢ်ဖိကမျၢၢ်အဖီခိၣ် တၢ်မၤအၢမၤသီကမျၢၢ်တဖၣ်အံၤန့ၣ် တၢ်ကဟံးဝဲမီၤစိရိၤသ့ၣ်တဖၣ်ဂ့ၢ်ဝီကန့ၢ်ဝဲအဂီၢ်န့ၣ် တၢ်ကဘၣ်ကရၢကရိထီၣ်ဘၣ်ဃးတၢ်ကဃိထံ ဒီးပာ်ဒီးဂဲၤကျဲၤသနူ လီၤတံၢ်လီၤဆဲးလၢကဖီၣ်ဝဲသုးမီၤစိရိၤ တၢ်ပၢတၢ်ပြးသနူဟံးအီၤဂ့ၢ်ဝီကန့ၢ်လီၤတံၢ်လီၤဆဲးအဂီၢ်န့ၣ် KNU ကရၢခိၣ် စီၤခွဲၤထူဝ့စံးစ့ၢ်ကီးဝဲဒၣ်န့ၣ်လီၤ. အခီပညီန့ၣ်ဒုးမ့ၢ်နီၤ လၢအပူၤကွံာ်န့ၣ် ပှၤမၤဝဲတပှၢ်တၢၢ်န့ၣ် ဘူးကန့ၢ်လံနီၢ်နီၢ်န့ၣ် အဝဲထံဂုၤကီၢ်ဂၤန့ၣ် ဖီၣ်ဝဲဃ့ဝဲန့ၣ်လံ ဘၣ်သုးမီၤစိရိၤန့ၣ် ပှၤကဂ့ၤအီၤ ဘၣ်ဆၣ်သနာ်က့ မၤလီၤ အောင်ဆန်း ဖိမုၣ်မ့ၢ်ဧါ မၣ်စူၣ်ကံ နိုင်ငံတော်တိုင်ပင်ခံ မၣ်စူၣ်ကံ လဲၤပင်ခံန့ၢ်ဝဲဒၣ်လၢ ICC ICJ လီၤ မ့ၢ် online အိၣ်ဝဲတုၤလၢခဲအံၤန့ၣ်မ့ၢ်ဧါ အဝဲ တိုင်ပင်ခံ မ့ၢ်နီၤ အဝဲကီၢ်ပယီၤပှၤခန့်အတၢ်ဒိၣ်ကတၢၢ်န့ၣ် အဝဲလဲၤမၤဝဲလီၤဒုးဒီးတုၤလၢခဲန့ၣ် ပဋိပက္ခန့ၣ်ကဲထီၣ်မ့ၢ်နီၤ တၢ်သဘံၣ်သဘုၣ်န့ၣ် မ့ၢ်အီၣ်တဲန့ၣ်အီၤလီၤ တၢ်မၤလီၤမ့ၢ်နီၤ အဃိဒၣ်န့ၣ် ကဲထီၣ်သးထံကီၢ်ကီၢ်ပူၤတၢ်သဘံၣ်သဘုၣ်န့ၣ်အိၣ်ထီၣ်ဒ်န့ၣ် မ့မ့ၢ်လၢကလုာ်ဒူၣ်ဖိတၢ်သဘံၣ်သဘုၣ်ကဒဲကဒဲလၢ ဘၣ်ဃးလိာ်သးန့ၣ် ယဆိကမိၣ်တၢ်ဂ့ၢ်ကီတအိၣ်ထဲဘၣ်နီၤ အဝဲခီဖျိလၢကလုာ်ဒူၣ်စိတဖုအံၤန့ၣ် အဝဲမီၤစိရိၤတဖုန့ၣ် ဘၣ်သးဘံဘူလၢပှၤခဲလၢာ်လီၤ. အခဲန့ၣ်ဃုဝဲတၢ်ကျဲဘူးဘူးကလုာ်လုာ်အဃိန့ၣ်မ့ၢ်နီၤ အဃိတၢ်န့ၣ် တၢ်ကဘၣ် အဝဲခီပညီပှၤဖီၣ်ဃံးအီၤဒ်န့ၣ် မ့ၢ်န့ၢ်ကဒီးတပတီၢ်ဒ်န့ၣ် မီၤစိရိၤတဖုအီၤဒ်န့ၣ် အဝဲမၤသး အဝဲခိၣ်ကလီၤကပူၤတကဲးဒ်န့ၣ်မ့ၢ်နီၤ အခီပညီဒၣ်လီၤမ့ၢ်နီၤ သနာ်က့ဒီး ပတယာ်လီၤတံၢ်တဘၣ်ဘၣ်. တၢ်ဂ့ၢ်အံၤအဖီခိၣ်န့ၣ် KNU ကညီဒီကလုာ်စၢဖှိၣ်ကရၢ ခိၣ်စီၤကွဲၤထူဝ့ စီၤကွဲၤထူဝ့ KNPP လၢအမ့ၢ်ဝဲဒၣ် ကရ့ၣ်နံၤတၢ်လဲၤထီၣ်လဲၤထီအကရၢခိၣ် အူခူရဲၣ် ဒီး ဖဲလါမ့ၤ 13 သီ 2024 အနံၣ် ကဘၣ်ဝဲဒၣ်ဖဲ အဝဲဒၣ်ဂီၤခီနၣ်ရံၣ် 15 မံးနံးအဆၢကတီၢ်န့ၣ် လဲၤထံၣ်လိာ်အသးဒီးကီၢ်ယပၢ်ထံဂုၤကီၢ်ဂၤကတိၤခိၣ်ကျၢၢ်ခံ လၢအမံၤဝဲဒၣ် Mister Komura Masahiro ဒီးတဲသကိးတၢ်ဘၣ်ဃးဒီးထံရူၢ်ကီၢ်သဲးကီၢ်ပယီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲသ့ၣ်အတၢ်လဲၤသ့ၣ်တဖၣ်န့ၣ်မ့ၢ်နီၤ ယဆိကမိၣ်တမ့ၢ်ပှၤအါဂၤလဲၤဝဲဒၣ်ပှၤစှၤလီၤဘၣ်ယပာ်ဝဲဒၣ်န့ၣ် NUG, KNPP, CNF ဒီးအဝဲဒၣ် KNU မ့ၢ်နီၤ အဝဲဒၣ်လွံၢ်ပူၤဂၤယဲၢ်ပူၤဂၤဒ်န့ၣ်လီၤမ့ၢ်နီၤ. ဒီးမ့ၢ်ဝဲနီၤ တၢ်ဂ့ၢ်ဝဲတခါန့ၣ်လီၤ. အဃိန့ၣ် ပကီၢ်ဆၣ်တၢ်ဂ့ၢ်ကစဲးလဲၤသးဒ် တၢ်ကစီၣ်ကပာ်ဖျါ တၢ်ကစီၣ်တခါန့ၣ် ဟဲဝဲဒၣ်လၢ Japan အတၢ်ကစီၣ်လၢကိးဝဲဒၣ်လၢ NKH အတၢ်ကစီၣ်မ့ၢ်နီၤ NHK, Japan NHK ပာ်ဖျါထီၣ်ဝဲဒၣ်လီၤမ့ၢ်နီၤ တၢ်ဂ့ၢ်ဝဲမ့ၢ်နီၤ. အဝဲအီၤဒ်န့ၣ် ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်တၢ်ခးသံဝဲသုးမီၤစိရိၤအပှၤခံဂၤလၢဘံလ့မ့ၢ်နီၤ သနာ်က့န့ၣ် တကွဲးဖျါဝဲသဝီမံၤဘၣ်. တၢ်ဂ့ၢ်ခါန့ၣ်ကွဲးဒ်မ့ၢ်နီၤ အဝဲဘၣ်ဃးလၢ KNU ဒူသထူကီၢ်ရ့ၣ် ဘံလ့ကီၢ်ဆၣ်အပူၤ သုးမီၤစိရိၤစုဒုၣ်စုတီၤဖီလာ် ပှၤလၢမၤန့ၢ်တၢ်ဘၣ်ဃးလၢတၢ်ဃုစ့ပာ်ကီၤလၢသုးမီၤစိရိၤအဂီၢ်ခံဂၤ ဘၣ်တၢ်ခးသံအီၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါမ့ၤ 14 သီ 2024 အနံၤ ကဘၣ်ဝဲဒၣ်ဖဲမုၢ်ဃ့ၢ်လီၤတနၣ်ရံၣ်အဆၢကတီၢ် ဖဲဘံလ့ကီၢ်ဆၣ်ဟီၣ်ကဝီၤပူၤ ပှၤလၢအမၤန့ၢ်တၢ်လၢသုးမီၤစိရိၤလၢအမ့ၢ်ဝဲဒၣ် အဝဲတၢ်ကိးအမံၤလၢအဝဲခံဂၤလၢအဝဲသ့ၣ် ဆါဝဲဒၣ်စဲးဖဲဖဲကိးဝဲဒၣ် ကီၢ်မၠ့ၣ်ပံစိၤ ကီၢ်မၠ့ၣ်ပံစိၤ အဝဲတၢ်ဆါဝဲဒၣ်စဲးဖီကဟၣ်စဲးသိခီပညီန့ၣ် တၢ်ဆံးစၢ်န့ၣ်မ့ၢ်နီၤ စဲးစၢ်ဖဲန့ၣ် ဒီးအဝဲဒၣ် ကစၢ်လၢအမံၤမ့ၢ်ဝဲဒၣ်မိကၠံ ဒီးဘၣ်တၢ်ကိးစ့ၢ်ကီးအမံၤလၢ အဝဲအီထွ့နီၤ အမံၤစ့ၢ်ကီးလၢမိကၠံ ဘၣ်တၢ်ကိးစ့ၢ်ကီးအမံၤလၢအီထွ့ ဒီး အဝဲခံဂၤတဂၤန့ၣ် အမံၤလၢ နံၤလ့ထိ ဒီးဘၣ်တၢ်ကိးစ့ၢ်ကီးအမံၤလၢကိးနံၤ အဝဲသ့ၣ်တဲသကိးတၢ်အဆၢကတီၢ်အခါန့ၣ် တဲဝဲဒၣ် ပှၤဖီၣ်စုကဝဲၤဖိခံဂၤ ဟဲနုာ်လီၤခးအဝဲသ့ၣ်န့ၣ်လီၤ. အဝဲသ့ၣ်ခံဂၤန့ၣ် ဂုာ်ကျဲးစၢးက့ၤတြီဆၢဘၣ်ဆၣ်သနာ်က့သံက့ၤဝဲဒၣ်ခံဂၤလၢာ်န့ၣ်လီၤ. ခီပညီပှၤနုာ်လီၤခးဝဲသ့ၣ်ခံဂၤဒီးသံဝဲဒၣ်ခံဂၤလၢာ်မ့ၢ်နီၤ ပှၤခံဂၤန့ၣ် တၢ်ကဲထီၣ်သးနီၢ်နီၢ်န့ၣ်မ့ၢ်ဒ်အံၤ တဲဝဲဒၣ် ဆၢကတီၢ်ဖဲန့ၣ်အခါန့ၣ် ဘၣ်လၢအဝဲဒၣ် အဝဲပှၤခံဂၤန့ၣ် ဟဲဒီးပတုာ်လီၤစဲးကဲးဒီးတဲသကိးတၢ်ဒီးအဝဲဒၣ် အဝဲ တဲသကိးတၢ်ဒီးမိကၠံအခါန့ၣ် တဲသကိးတၢ်ဒီးမိကၠံအခါန့ၣ် အဂၤတဂၤန့ၣ် အဝဲလဲၤဝဲဒၣ်လၢကိးနံၤအအိၣ်န့ၣ် လဲၤဝဲလၢကိးနံၤဆဲကစၢ်အိၣ်ဒီးခးဝဲဒၣ်ကိးနံၤဒီးကိးနံၤန့ၣ်သံ ဖဲန့ၣ်မိကၠံအီၤဒ်န့ၣ် တဖိကနိဃီၤဝဲဒၣ် ပှၤလၢခးတၢ်လၢအဝဲတဂၤန့ၣ် ပှၤလဲၤခးဝဲဒၣ်ကိးနံၤတဂၤန့ၣ် ဖဲန့ၣ်လီၤဒီး အဝဲလဲၤတဖိလၢအဝဲတဂၤဒီး လၢအဝဲ အံၤအိၣ်ဒံးတဂၤဒံးဒီး အဝဲတပလီၢ်သးဒီး လၢတဲအါဒီးအီၤတဂၤန့ၣ် ထုးဝဲဒၣ်ကျိဒီးက့ၤခးကဒါက့ၤအီၤလီၤဒီး ဖဲန့ၣ်ပကတဲလဲၣ် အဝဲပှၤလၢအမၤတၢ်လၢသုးမီၤစိရိၤစုဒုၣ်စုတီၤဖီလာ် အဆါတၢ်ခံဂၤန့ၣ် သံဝဲခံဂၤလၢာ်န့ၣ်မ့ၢ်နီၤ ခီပညီပှၤခံဂၤသံဝဲဒၣ်န့ၣ်လီၤ. ပှၤခံဂၤအံၤန့ၣ် မ့ၢ်ပှၤလၢအဆီၣ်ထွဲမၤစၢၤဝဲဒၣ်သုးမီၤစိရိၤဒီးဃုဝဲစ့ပာ်ကီၤသ့ၣ်တဖၣ်လၢ သုးမီၤစိရိၤအဂီၢ်န့ၣ်လီၤ. ဒီးအဝဲသ့ၣ်အစဲးသ့ၣ်တဖၣ်အံၤ ဘၣ်တၢ်အိးထီၣ်န့ၢ်အဝဲသ့ၣ်လၢသုးမီၤစိရိၤခဲလၢာ်ခဲဆ့န့ၣ်လီၤ. ဒီးလၢတၢ်ဂ့ၢ်ဝဲအဖီခိၣ် အဝဲသ့ၣ်မ့ၢ်ဝဲဒၣ်ပှၤတဖှဲးဃီဖဲဘံလ့ကီၢ်ဆၣ်အပူၤဒီး ပသ့ၣ်ညါလၢအမ့ၢ်ဝဲဒၣ် ဒီးဘံစီထံအဖှဲး လၢအပူၤကွံာ်တၢ်ကိးမံၤလၢကၠီကၠီအဖှဲးတဖှဲးဃီန့ၣ်လီၤ. ဖဲန့ၣ်အပူၤကွံာ်စ့ၢ်ကီး တီစိသဝီသးပှၢ်နာ်က့ တီစိသဝီသးပှၢ်နာ်က့ တီစိတမ့ၢ်လၢတီစိလၢဖယါသိဆူၣ်ဘၣ်နီၤ တီစိလၢဘံလ့တပၤ တီစိသဝီသးပှၢ်နာ်က့ ဃဲအံၤဃ့ၢ်ပူၤကွံာ်အသးန့ၣ်လီၤ. ဖဲတီစိပျူစောထီးအခိၣ်လၢအမံၤဝဲ နံၤထူ အဝဲနံၤထူအီၤနာ်က့န့ၣ် အပူၤကွံာ်န့ၣ် ဘၣ်တၢ်ခးသံအီၤ ဘၣ်ဆၣ်သနာ်က့ အဝဲတသံဘၣ်ဒီး ခဲအံၤန့ၣ် အဝဲစံၣ်ပူၤဖျဲးအသးစ့ၢ်ကီးန့ၣ်လီၤ. ပှၤလၢအဘၣ်တၢ်ခးသံအီၤခံဂၤအံၤ ကိးနံၤဒီးမိကၠံခံဂၤအံၤ မ့ၢ်ဝဲဒၣ်ပှၤလၢအဆီၣ်ထွဲဝဲပျူစောထီးဒီး ဆီၣ်ထွဲဝဲကျိၣ်စ့သ့ၣ်တဖၣ်လၢတၢ် အဝဲကျဲဘူးဘူးဖီခိၣ်အဃိ လၢတၢ်ဂ့ၢ်ဝဲအဖီခိၣ်ဘၣ်တၢ်သ့ၣ်ညါဒီးဘၣ်တၢ်ဆှၢက့ၤအဝဲသ့ၣ်ခံဂၤလၢာ်န့ၣ်လီၤ. ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဒီး တၢ်ကစီၣ်ဒီးမ့ၢ်ဒၣ်ခဲအံၤထဲလီၤမ့ၢ်နီၤ. သနာ်က့န့ၣ် ကွဲးဒၣ်လၢဘံလ့ဝ့ၢ်ပူၤလီၤ. ဘံလ့ဝ့ၢ်ပူၤအီၤဒ်န့ၣ် စဲးအီၤဒ်န့ၣ် အမံၤဝဲဒၣ်လၢ ကီၢ်မၠၣ်ပံစိၤ ကီၢ်မၠၣ်ပံစိၤ စက်သုံးဆီ ရောင်းဆိုင် ဒီးဒၣ်မ့ၢ်နီၤ ဆိကမိၣ်ပှၤလဲၤဘိးဘၣ်စဲးကဲးသိကါသိကိတဂၤဂၤသ့ၣ်ဖဲန့ၣ်မ့ၢ်နီၤ အဝဲန့ၣ်ကအိၣ်ဖဲလဲၣ် အိၣ်လၢအဝဲဒၣ် ကဝီၤဒ့ဖဲလဲၣ် သဝီဖဲလဲၣ်တသ့ၣ်ညါ သနာ်က့အိၣ်လၢဘံလ့ကီၢ်ဆၣ်ပူၤနီၤ ဘံလ့ဝ့ၢ်ပူၤလီၤမ့ၢ်နီၤ အဝဲကိးဒၣ်လၢကီၢ်မၠၣ်ပံစိၤ စက်သုံးဆီ ရောင်းဆိုင် နီၤ ခီပညီဒီးပှၤဆါဝဲဒၣ်စဲးဖီကဟၣ်အသိသ့ၣ်တဖၣ်န့ၣ် ဖဲန့ၣ်မ့ၢ်နီၤ ကါသိ စဲးကဲးသိ မနုၤတသိ မနုၤတသိသ့ၣ်တဖၣ်န့ၣ်မ့ၢ်နီၤ တမ့ၢ်လၢပှၤကညီအီၣ်အဂီၢ်ဘၣ်ဖဲန့ၣ် ပှၤခံဂၤန့ၣ် ဘၣ်တၢ်ခးသံအီၤန့ၣ်လီၤ. တၢ်ဂ့ၢ်တၢ်ကျိၤဒ်မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ် ဒီးအဝဲတခါန့ၣ်မ့ၢ်ဒၣ်ဘၣ်ထွဲဘၣ်ဃးလၢ KNU ကရၢခိၣ်တၢ်လဲၤဆူကီၢ်ယပၢ်တၢ်ဂ့ၢ်တၢ်ပိာ်ထွဲတခါန့ၣ်လီၤ. တၢ်ကစီၣ်အဂုၤအဂၤဒီးလီၤတိၢ်လီၤဆီတအိၣ်နီတမံၤဒံးဘၣ်. အဃိသတးဒီးပကကွၢ်က့ၤတၢ်ကစီၣ်လၢခဲမုၢ်ဆ့ၣ်အီၤလီၤ ပလီၤဆီဒၣ်တၢ်မ့ၢ်အိၣ်မ့ၢ်တမံၤမံၤဘၣ်ဒီး ဘၣ်ဃးလၢတၢ်ကစီၣ်လၢဒုးယၤတပၤမ့ၢ်ဖျါဒီးပကပာ်ဖျါန့ၢ်က့ၤဒီပုၢ်ဒီဝဲၢ် တၢ်အိၣ်သးလၢပကညီဖိသ့ၣ်တဖၣ်အဖီခိၣ်ဒ်လဲၣ် ကမျၢၢ်တဖၣ်အဖီခိၣ်ဒ်လဲၣ် ပၢပြးသနူတပၤန့ၣ် လဲၤသးဒ်လဲၣ် လၢဘူၣ်ဘါသနၢၣ်တပၤလဲၤသးဒ်လဲၣ် ပှၤဂ့ၢ်ဂီၢ်တပၤလဲၤသးဒ်လဲၣ်အီၤဒီး ပကကွၢ်က့ၤလၢတၢ်ကစီၣ်တၢ်အိၣ်သးမ့ၢ်အိၣ်ဖျါန့ၣ် ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါန့ၣ်လီၤ. ဒီပုၢ်ဒီဝဲၢ် နၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တနီၤနီၤဒီးကမ့ၢ်ဝဲဂီၤလၢအဂ့ၤ တနီၤနီၤကမ့ၢ်ဟါလၢအဂ့ၤ တနီၤကမ့ၢ်နံၤလၢအဂ့ၤ ဒီးမ်သုတၢ်ဆံးတၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ.